သးလၢထံဖိအဂီၢ်, ကဒုးယဲတုၤယသံ, ဒ်တၢ်မ့ၢ်ပဝဲတရံးယၤဘၣ်ဆၣ်, ယတဂုာ်က့ၤယလီၢ်ခံ တၢ်သးဒုးတၢ်သးစူၤကအိၣ်ဒီးယၤ, ယကဟ့ၣ်လီၤယဲယသး. ထီ, ပှၤသူၣ်လ့ထီ, မၤရၤကပီၤပပှၢ်ကလုာ်, မ့ၢ်တၢ်စုဆူၣ်, ပှၤသးစၢ်သ့, တယံာ်ဘၣ်ပကန့ၢ်ပထံပကီၢ်, ပကျိဒီးပှဲၤ, ပဘၣ်ပာ်ဖျဲး, ပနီၢ်ကစၢ်မ့ၢ်တၢ်လၢပှဲၤ, ပတၢ်သးဒုးပကဂဲၤဆၢထၢၣ်တၢ်, ပကရၢခိၣ်မ့ၢ် KNU လၢပပှၤကလုာ်တၢ်တမ့ၢ်အိၣ်ဘၣ်ဂဲၤဆၢထၢၣ်ဒုးတၢ်, တၢ်ကီတၢ်ခဲအဘၣ်ဆၣ်လဲၣ် ပကိးဆူညါတပူၤ, စီၤဘးအူကၠံတၢ်ဂ့ၢ်ဒ်ဆံးမ့ၢ်ဝဲ ပတၢ်လဲၤကျဲလီၤ, ခံခါကျၢၤဒီးလဲၤဆူညါနုၤနုၤ, ပတဟ့ၣ်လီၤပသးနီတစူၤ, ပကညီကီၢ်ကဘၣ်လၢပှဲၤဝဲ, ပစုပဝဲသ့ၣ်တဖၣ် ကအိၣ်ဒၣ်လၢပစုပူၤ ပကသ့ဘီထီပဘူၣ်ပတီၢ်ဒၣ်ဝဲ. OK, ဟါလၢအဂ့ၤ ကိးဒံနီၢ်ဂၤဒဲး, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် အမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ KNU ပှဲၤထီၣ်ဝဲဒၣ်နီၤ 76 နံၣ်နီၤ, 76 အဝဲန့ၣ် anniversary လံန့ၣ်လီၤ. ဒီး ကတဲဘၣ်ဃးဝဲဒၣ်နီၤ KNU လၢအမ့ၢ်ဒၣ်ကညီဒီကလုာ်စၢဖှိၣ်ကရၢအမုၢ်နံၤအဂ့ၢ်အကျိၤတစဲးဖိနီၤ, ပဝဲလၢပမ့ၢ်ဝဲဒၣ်နီၤ ပှၤကညီသ့ၣ်တဖၣ်န့ၣ် ပကဘၣ်သ့ၣ်ညါဝဲဒၣ်ပတၢ်စံၣ်စိၤတဲစိၤ, ဒီးလီၤဆီဒၣ်တၢ်ကရၢမိၢ်ပှၢ်မ့ၢ်ဂ့ၤ ဒီးကရၢကရိဒ်သိး လၢအမ့ၢ်ဝဲဒၣ် KWO ဧါ KYO ဧါ ဒ်န့ၣ်သ့ၣ်တဖၣ်န့ၣ် ပကြၢးသ့ၣ်ညါဝဲဒၣ်အဂ့ၢ်အကျိၤန့ၣ်လီၤ. ဒီးဖဲအံၤန့ၣ်နီၤ တၢ်ကွဲးပာ်ဖျါထီၣ်ဝဲဒၣ် KNU မုၢ်နံၤပှဲၤထီၣ်ဝဲဒၣ် 76 ဝီတဝီနီၤ, 2023 February 5 သီ, ဒီးဒ်သိးလၢတၢ်ကမၤဝဲဒၣ်ကညီဒီကလုာ်အတၢ်မၤအဂီၢ်န့ၣ်နီၤ, တၢ်ကရၢကရိဒၣ်ဝဲကဘၣ်အိၣ်ဝဲဒၣ်, ဒီးတၢ်ကရၢကရိန့ၣ် ကဘၣ်အိၣ်ဝဲဒၣ်တၢ်ဘျၢ, ဘၣ်မနုၤဃိလဲၣ် ပဝဲပကဲဟီၣ်ခိၣ်ဖိန့ၣ် ပန့ဆၢၣ်န့ၣ်မ့ၢ်ဝဲဒၣ်နီၤ ပမၤတၢ်ဖဲပသးနီၤ, အဝဲန့ၣ်ဟီၣ်ခိၣ်ဖိအန့ဆၢၣ်လီၤ, တတဲပှၤညီနီတဂၤဘၣ်နီၤ, ဒီးတၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ် တၢ်ကမူးကမၣ်ဒၣ်ဝဲကဲထီၣ်ဒၣ်ညီနီၤ, တကးဒံးဘၣ်န့ၣ် ဒ်သိးနကမၤတၢ်လၢပှၤဒီတကလုာ်အဂီၢ်န့ၣ် တၢ်ကရၢကရိလၢက represent ဝဲဒၣ်နီၤ နပှၤကလုာ်ဒၣ်ဝဲန့ၣ် ကဘၣ်အိၣ်ဝဲဒၣ်လၢတၢ်န့ၣ်အဃိ 1947, 1947 ဖဲန့ၣ် February 3 သီ တုၤလၢ 7 သီန့ၣ်နီၤ တၢ်မၤဝဲဒၣ်တၢ်အိၣ်ဖှိၣ်ဖးဒိၣ်လၢဝ့ၢ်တကူၣ်ဖဲန့ၣ်, ဒီးလၢတၢ်အိၣ်ဖှိၣ်ဖဲန့ၣ်န့ၣ်နီၤ တၢ်ကညီနီၤ အဝဲန့ၣ် ပှၤကညီတၢ်ကရၢကရိသ့ၣ်တဖၣ် လၢအဝဲန့ၣ် အဟဲထီၣ်မ့ၢ်ဂ့ၤန့ၣ် မ့ၢ်ဝဲဒၣ်တၢန့ၣ် KNA နီၤ ဒီကလုာ်, ဒီကလုာ်နီၤ မ့ၢ်ဝဲဒၣ် 1881 ဖဲန့ၣ်န့ၣ် Doctor ထံသၣ်ပၠး, ဆရာစံမြတ် ဒီး ဆရာမြတ်စံနီၤ ဒီး ဆရာဘါထိလိၤ, ဆရာဘါထိလိၤ အဝဲသ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ်ဒီကလုာ်နီၤ လၢအကဲဝဲဒၣ်ဒီကလုာ် အဝဲန့ၣ် တၢ်ကရၢကရိဒၣ်ဝဲ, ဒီးခိၣ်နၢ်လၢနီၤ မံၤဟူသၣ်ဖျါလၢ အဟူးဂဲၤဝဲဒၣ်အမၤတၢ်လၢဒီကလုာ်တၢ်ကရၢကရိဒီး အဝဲန့ၣ်ပှၤကညီဖိလၢစိၤဆၢကတီၢ်ဖဲန့ၣ်န့ၣ်မ့ၢ်ဝဲဒၣ် စီၤဒံၣ်ဖိမ့ စီၤစၢ်စံၣ်ဖိ ဆရာစံဘီၣ်သ့ၣ်တဖၣ်, ဒီးလၢကပၣ်အစိၤဒၣ်ဝဲန့ၣ်နီၤ ဖဲလၢ အဝဲန့ၣ် ဥက္ကဋ္ဌ စီၤဘးမီၣ် အိၣ်တဆူၣ်တချ့ဝဲဒၣ်နီၤ ပလီၢ်ဆ့ၣ်နီၤနီၤ အိၣ်တဆူၣ်တချ့ဝဲဒၣ်အဆၢကတီၢ်န့ၣ်နီၤ အဝဲန့ၣ် ပှၤကညီဖိလၢအအိၣ်လၢကပၣ်ကီၢ်သ့ၣ်တဖၣ်န့ၣ်နီၤ အဝဲန့ၣ် ပယီၤပဒိၣ်ဖဲန့ၣ် လၢအမ့ၢ်ဒၣ် Doctor ဘးမီၣ်ဒၣ်ဝဲန့ၣ် ထံၣ်ကမၣ်ဝဲဒၣ်အဃိန့ၣ်နီၤ ဒီကလုာ်ဒၣ်ဝဲန့ၣ် ဟူးဂဲၤဝဲဒၣ်တဘူၣ်ဘၣ်. အဃိသတးန့ၣ်နီၤ ဒီကလုာ်န့ၣ် တၢ်ဒုးအိၣ်ထီၣ်ဝဲဒၣ်လၢကလၤဝါအစိၤနီၤ ကလၤဝါတဟးထီၣ်ဒံးဘၣ်လၢကီၢ်ပယီၤပူၤန့ၣ်နီၤ ဖဲန့ၣ်န့ၣ် တၢ်ဒုးအိၣ်ထီၣ်ဝဲဒၣ် ဘၣ်ဆၣ်ဒီးနီၤ လၢခံန့ၣ် ပယီၤပဒိၣ်သ့ၣ်တဖၣ်န့ၢ်ဘၣ်တၢ်စိကမီၤအါထီၣ်အါထီၣ်နီၤ ဒီး Doctor ဘးမီၣ်န့ၣ် ကဲဒၣ် အိမ်စောင့်အစိုးရနီၤ ဒ်သိးအကဲဝဲဒၣ် ပဒိၣ်ခၢၣ်စးဒ်န့ၣ်လၢကလၤဝါပာ်ထီၣ်ဝဲဒၣ်နီၤ အဃိသတးန့ၣ် အဝဲသ့ၣ်ထံၣ်ကမၣ်ဝဲဒၣ် ပှၤကညီဖိလၢအအိၣ်ဝဲဒၣ်ကပၣ်ကီၢ်ဒ်န့ၣ်သ့ၣ်တဖၣ်ဒီး ပှၤကညီဖိဟူးဂဲၤတဘူၣ်ဘၣ်. ဒီးခံန့ၣ်နီၤ BKNA နီၤ တၢ်ကရၢကရိလၢတချုးဒံး KNU အိၣ်ထီၣ်ဘၣ်န့ၣ်နီၤ တၢ်ကရၢကရိအိၣ် ထီၣ်သ့ၣ်တဖၣ်မ့ၢ်နီၤ, BKNA ဟီဒ်န့ၣ် ကဲဒၣ် ဗုဒ္ဓဘာသာ ကရင်အမျိုးသားအစည်းအရုံးနီၤ, ဘူၣ်တၢ်ပှၤကညီအဝဲန့ၣ်ကရၢမ့ၢ်နီၤ, လၢ1940ဖဲန့ၣ် တၢ်ဒုးအိၣ်ထီၣ်ဝဲဒၣ်, ဒီး ဦးပညာဝင်သာ, ဇော်မြသိန်း, ဆရာမရွှေဘသ့ၣ်တဖၣ်န့ၣ် အဝဲသ့ၣ်မ့ၢ်ပှၤတီခိၣ်ရိၣ်မဲဝဲဒၣ်, ဒီးလၢ ဗုဒ္ဓဘာသာ ကညီဒီ ကညီ အဝဲန့ၣ်တၢ်ကရၢကရိအပူၤဒၣ်လဲာ်န့ၣ် ပှၤခရံာ်ဖိသ့ၣ်တဖၣ်မၤသကိးတၢ်အိၣ်စ့ၢ်ကီးလီၤ. ဒီးလၢ1943ဖဲန့ၣ် တၢ်ဒုးအိၣ်ထီၣ်ကဒီး KCO နီၤ, လၢအမ့ၢ်ဝဲဒၣ်နီၤ ကရင်ဗဟိုအဖွဲ့ချုပ်နီၤ, ပှၤကညီလီၢ်ခၢၣ်သးအဝဲန့ၣ်ကရၢ, ဒီးလၢ ဂျပန်အစိၤဖဲန့ၣ်နီၤ ပှၤကညီသ့ၣ်တဖၣ်နီၤ လၢအအိၣ်ဝဲဖဲန့ၣ်တဖၣ်န့ၣ်နီၤ တၢ်ကရၢကရိလၢအမ့ၢ်ဒၣ် KCO န့ၣ် တၢ်ဒုးအိၣ်ထီၣ်ဝဲဒၣ်လၢတၢ်က အဝဲန့ၣ်မၤဒၣ်ပှၤကညီပှၤ တၢ်ဖံးတၢ်မၤဒီကလုာ်တၢ်မၤနီၤ လၢ ဂျပန်အစိၤဖဲန့ၣ်, ဒီးလၢ1946ဖဲန့ၣ်ဒီးဝဲန့ၣ် KYO နီၤ ကညီ သးစၢ်ကရၢတဝဲအိၣ်ထီၣ်ဝဲဒၣ် ဒီး KCO မ့ၢ်ဝဲဒၣ် KCO အဝဲန့ၣ်အစုဒုၣ်စုတီၤ, ဒီးဖဲန့ၣ်န့ၣ် မၢဘၣ်ခၢၣ် မၢဝ့မီၣ် မၢကၠီၤစ့ၣ်သ့ၣ်တဖၣ်န့ၣ် အဝဲမ့ၢ်ပှၤတီခိၣ်ရိၣ်မဲဝဲဒၣ်နီၤ, ဒီးလၢခံန့ၣ်နီၤ ခိၣ်နၢ်တနီၤန့ၣ် ဒုၣ်ဒါတဝဲန့ၣ် ကရၢကရိန့ၢ်ဝဲဒၣ်အဝဲသ့ၣ်နီၤ, ဒီးလၢ1989ဖဲန့ၣ်န့ၣ် ကညီသးစၢ် တၢ်ဒုးအိၣ်ထီၣ်က့ၤဒၣ်ကညီသးစၢ် ကရၢတဝဲလၢ KNU အတၢ်ဝဲန့ၣ် ဟံးစုနဲၣ်ကျဲအဖီလာ်မ့ၢ်နီၤ, ဒီးဘၣ်ဃးဝဲဒၣ်လၢနီၤ KNU ဝဲအံၤန့ၣ် လၢ အင်းစိန် ကီၢ်ရ့ၣ်နီၤ ကီၢ်ဆၣ်နီၤ ခယဲၣ်န့ၣ် အကဲဒၣ် ယဆိကမိၣ်အကဲကီၢ်ဝဲန့ၣ်ကီၢ်ဆၣ်နီၤ, အဝဲန့ၣ် သရၣ်ဖိအ့နီၤ အဝဲဟ့ၣ်ကူၣ်ဟ့ၣ်ဖးဒၣ်လၢတၢ်ကကိးဝဲဒၣ်လၢ Karen National Union အဃိသတးန့ၣ်နီၤ လၢပှၤလွံၢ်ဖုအကျါန့ၣ်နီၤ တူၢ်လိာ်ဝဲဒၣ်လၢ 1947 February 5 သီဖဲန့ၣ်န့ၣ် တၢ်စးထီၣ်ဒုးအိၣ်ထီၣ်ဝဲဒၣ် KNU န့ၣ်လီၤ. ဒီးကညီဒီကလုာ်စၢဖှိၣ်ကရၢတၢ်ဒုးအိၣ်ထီၣ် 1947 February လါ 5 သီအနံၤန့ၣ် ဘၣ်တၢ်ပာ်ပနီၣ်ဒ်မ့ၢ်ဒၣ် KNU အမုၢ်နံၤဒီး တၢ်မၤလၤကပီၤဒၣ် KNU အမုၢ်နံၤ မ့ၢ်တၢ်မၤဒၣ်တၢ်သ့ၣ်နီၣ်မ့ၢ်ဂ့ၤန့ၣ်နီၤ တုၤလီၤဝဲဒၣ်လၢ 2023 လံန့ၣ်လီၤ. ဒီးပမ့ၢ်ကွၢ်ဒၣ် KNU ခိၣ်နၢ်သ့ၣ်တဖၣ်တစိၤဘၣ်စိၤနီၤ လၢတၢတဂၤန့ၣ် မ့ၢ်ဝဲဒၣ် စီၤစၢ်ဖိသ့ၣ်နီၤ လၢ 1947 နီၤ ဆိကတၢၢ်တဂၤ, ခံန့ၣ် စီၤဘးအူကၠံလၢ 1947 ဒီးတုၤဝဲဒၣ်လၢ 1950, ဒီးသၢန့ၣ် စီၤစကီၤလၢာ်သီ အဝဲန့ၣ် လၢ 1950 တုၤဝဲဒၣ်လၢ 1953, လွံၢ်န့ၣ် စီၤ Hunter သးမွ့ လၢ 1953 တုၤလၢ 1963, ယဲၢ်န့ၣ် မၢဘၣ်စၢ် လၢ 1963 တုၤဝဲဒၣ်လၢ 1975, ဃုန့ၣ် စီၤဘိၣ်မြ လၢ 1976 တုၤဝဲဒၣ်လၢ 2000, ဒီးနွံန့ၣ် စီၤဘးသ့စ့ လၢ 2000 တုၤဝဲဒၣ်လၢ 2008, ဃိးန့ၣ် စီၤတၢ်မျၢ်ဘီ 2008 တုၤဝဲဒၣ်လၢ 2012, ခွံန့ၣ် စီၤမူတူစ့ဖိ 2012 တုၤဝဲဒၣ်လၢခဲအံၤန့ၣ်လီၤ. 2012 တုၤလၢခဲအံၤန့ၣ် အိၣ်ဝဲဒၣ်ပှဲၤနံၣ်လံလဲၣ်, 2023 အိၣ်ဝဲဒၣ် 11 နံၣ်လံနီၤ, 11 နံၣ်လံဒီး နမ့ၢ်ဆိကမိၣ်န့ၣ်နီၤ, ခိၣ်နၢ်တဂၤတဂၤန့ၣ်နီၤ, ပၢတၢ်နံၣ်ယံာ်လါအါန့ၣ်တဂ့ၤဘၣ်နီၤ, ဖဲလဲၣ်ဖဲလဲၣ်ဂၤဂ့ၤန့ၣ်နီၤ, ပၢတၢ်နံၣ်ယံာ်လါအါတဂ့ၤဘၣ်, ဘၣ်မနုၤဃိလၢဟီၣ်ခိၣ်ဖိအလုၢ်အလၢ်နီၤ, ပှၤကညီသးတၢ်ဖံးတၢ်ညၣ်နီၤ, ပှၤတဂၤလၢတၢ်စိကမီၤအိၣ်လၢအစုပူၤယံာ်ယံာ်န့ၣ်နီၤ, အတၢ်အဲၣ်တၢ်စိကမီၤန့ၣ်အါထီၣ်ဝဲဒၣ်, ဒီးအတၢ်အဲၣ်အပှၤကလုာ်န့ၣ်စှၤလီၤဝဲဒၣ်န့ၣ်နီၤ, နကထံၣ်ဘၣ်ဝဲဒၣ်လၢ ဟီၣ်ခိၣ်တၢ်စံၣ်စိၤသ့ၣ်တဖၣ်အါတက့ၢ်, နကွၢ်ဝဲဒၣ် Xi Jinping နီၤ, အကဲဝဲဒၣ် အဝဲန့ၣ်တရူးအကီၢ်ခိၣ်ပှဲၤနံၣ်လံဒီး အနံၣ်သ့ၣ်တဖၣ်န့ၣ် 20 30 လံနီၤ, ဘၣ်ဆၣ်ဒီးတအဲၣ်ဒိးစံၣ်လီၤဘၣ်, အဲၣ်ဒိးဟံးဃာ်ဝဲဒၣ်တၢ်စိကမီၤဒ်ဆီတလဲဝဲဒၣ်တၢ်ဘျၢလၢ ကဖီၣ်လိာ်သးဒီး အဝဲ agenda လၢကကဲဘၣ်ဒၣ်ကီၢ်ခိၣ်, ဒီးနကွၢ်စၢ်ကွၢ် Vladimir Putin နီၤ, ဒ်န့ၣ်စ့ၢ်ကီးလီၤနီၤ, အဃိသတးန့ၣ် တၢ်လၢယအဲၣ်ဒိးတဲတနံၤညါအံၤန့ၣ်နီၤ, KNU ကညီဒီကလုာ်စၢဖှိၣ်ကရၢ လၢအပှဲၤထီၣ်ဝဲဒၣ်နီၤ, 76 ဝီတဝီဝဲအံၤန့ၣ်နီၤ, ပကဘၣ်သမံသမိးဝဲဒၣ်ခိၣ်နၢ်သ့ၣ်တဖၣ်နီၤ, ဒီးခဲအံၤန့ၣ် ပှၤကညီအကျါန့ၣ် နမ့ၢ်ကွၢ်န့ၣ်နီၤ, တၢ်လီၤဃံၤအိၣ်ဝဲဒၣ် ခီဖျိလၢခိၣ်နၢ်တနီၤနီၤ, ခိၣ်နၢ်တနီၤနီၤ, ဒိကနၣ်နီၤ, ခိၣ်နၢ်တနီၤဘၣ်ဆၣ်ဒီး ပှၤတနီၤဝဲန့ၣ် တမ့ၢ်ဝဲဒၣ်ခိၣ်နၢ်လၢတၢ်ဖီလာ်ဘၣ်, ခိၣ်နၢ်လၢတၢ်ဖီခိၣ်လီၤ. ပှၤသ့ၣ်တဖၣ်န့ၣ်နီၤ ကဲခိၣ်ကဲနၢ်ယံာ်ယံာ်ဘျီဒ်န့ၣ်နီၤ, တၢ်ကွၢ်လီၤက့ၤလၢကစၢ်ထၢၣ် အထၢၣ်ပူၤနီၤ, ကဲထီၣ်ဒၣ်ချံသ့ၣ်တဖၣ်လံနီၤ, တၢ်လၢချံန့ၣ် ဝၤဒၣ်လၢအကစၢ်ကိာ်ပူၤလီၤ. အဃိသတးန့ၣ်နီၤ ပှၤသုးဖိသံဖိလၢအဘၣ်အိၣ်လၢတၢ်ဖီလာ်သ့ၣ်တဖၣ်ဒီးခိၣ်နၢ်လၢအဖီလာ်သ့ၣ်တဖၣ်န့ၣ်နီၤ, ဘၣ်အိၣ်ဝဲဒၣ်လၢတၢ်ကဆူးကတ့ၢ်လၢတၢ်ကီတၢ်ခဲ, အဝဲသ့ၣ်မၤတၢ်လဲၤလူၤ ဒုးတၢ်လဲၤလူၤ ဘၣ်ဆၣ်ဒီးခီဖျိလၢခိၣ်နၢ်လၢအဖီခိၣ်တနီၤလၢ အတပိာ်ကျိၤပိာ်ကျဲဘၣ်နီၤ, အီကဘျံးကဘျၣ်တၢ်အဃိသတးန့ၣ် ပှၤတၢ်မၤစၢၤ ဆီၣ်ထွဲမၤစၢၤဝဲဒၣ်ပှၤလၢ အဟ့ၣ်လီၤသးတပှၢ်တၢၢ်သ့ၣ်တဖၣ်န့ၣ်နီၤ, စှၤလီၤဝဲဒၣ်ဒီး မ့ၢ်ဝဲဒၣ်တၢ်လီၤသးဘၣ်ဒိဝဲဒၣ်ဒိၣ်မး ဒ်န့ၣ်အသိးတၢ်လီၤမုၢ်လီၤဖးအိၣ်ထီၣ်စ့ၢ်ကီးဝဲဒၣ်လၢ KNU အပူၤန့ၣ် ပဝဲပထံၣ်ကိးဂၤဒဲးလီၤနီၤ. အဃိသတးန့ၣ်နီၤ ခီဖျိလၢ ခိၣ်နၢ်တပိာ်ကျိၤပိာ်ကျဲအဃိန့ၣ်နီၤ, ပတဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးဒၣ်တၢ်တပိာ်ကျိၤပိာ်ကျဲဘၣ်နီၤ. ဘၣ်မနုၤဃိလဲၣ်နီၤ, ခိၣ်နၢ်တနီၤမ့ၢ်တဂ့ၤဒၣ်လဲာ် KNU အတၢ်ဘျၢ လၢပခိၣ်နၢ်လၢပျၢၤသူၣ်လီၤဝဲဒၣ်န့ၣ်နီၤ, မ့ၢ်ဝဲဒၣ်တၢ်လၢအဂ့ၤလီၤ, မ့ၢ်ဝဲဒၣ်တၢ်လၢအဂ့ၤလီၤနီၤ. ပှၤလၢအတဂ့ၤန့ၣ်မ့ၢ်ဝဲဒၣ်ပှၤလၢ အဟံးဃာ်တၢ်စိကမီၤ တအဲၣ်ဒိးပျဲပူၤတၢ်စိကမီၤဘၣ်, ဒီးဟံးဃာ်တၢ်စိကမီၤလၢနီၢ်ကစၢ်ဒူၣ်ဖိထၢဖိတၢ်ဘၣ်ဘျုးအဂီၢ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်တဖၣ်နီၤ, ယကတိၤတၢ်ဒ်န့ၣ်နီၤ, ယနၢ်ပၢၢ်ဝဲဒၣ်နီၤ, လၢခိၣ်နၢ်ကျါန့ၣ်နီၤ, ဘူးတံၢ်ဆွေမျိုးဒီးပှၤလၢအသ့ၣ်ညါကအိၣ်ဒီးသုကပှံၢ်ထီၣ်ယၤ, ဘၣ်ဆၣ်ဒီး ပှၤအိၣ်ဒီးပှၤနာ်ဒီးပှၤနၢ်ဟူတၢ်ကိးဂၤဒဲးလီၤနီၤ, တၢ်မၤသးဒ်လဲၣ်ဒ်လဲၣ်န့ၣ် ပှၤကိးဂၤဒဲးသ့ၣ်ညါဝဲဒၣ်လီၤနီၤ. အဃိသတးန့ၣ် အဆၢကတီၢ်ဘၣ်ဝဲဒၣ်လၢ KNU ဝဲန့ၣ် ကဘၣ် reform ဝဲဒၣ်နီၤ, ကဘၣ် reform စံးတၢ်န့ၣ်နီၤ, ခိၣ်နၢ်သီကဘၣ်ဟဲထီၣ် အဝဲန့ၣ်တမ့ၢ်ဝဲဒၣ်နီၤ, ယၤယတၢ်တဲဒီးတမ့ၢ်ထဲယၤတဂၤဘၣ်, ပှၤကမျၢၢ်အါဂၤနီၤ, အဲၣ်ဒိးထံၣ်ဝဲဒၣ်ခိၣ်နၢ်လၢအသီ, အဲၣ်ဒိးထံၣ်ဒၣ် မဲာ်သီနါသီခိၣ်နၢ်လၢမၤတၢ်လၢ ကပာ်လီၤသးလၢထံကီၢ်ဒီးပှၤကလုာ်အဂီၢ်ဒီး ကဒီးတဲာ်ကွံာ်ဝဲဒၣ်နီၤ, တၢ်ဘျးစဲဒီးပယီၤသုးမီၤစိရိၤမ့ၢ်ဂ့ၤ, ကဒီးတဲာ်ကွံာ်တၢ်ဘျးစဲဒီး ပှၤလၢအက့ၤမၤသကိးတၢ်လၢ ပယီၤသုးမီၤစိရိၤမ့ၢ်ဂ့ၤနီၤ, အဝဲန့ၣ်မ့ၢ်ဒၣ်ပှၤကမျၢၢ်တၢ်လိၣ်ဘၣ်လီၤနီၤ. အဃိသတးန့ၣ်နီၤ, ခိၣ်နၢ်သ့ၣ်တဖၣ်နီၤ, ယဆိကမိၣ်ဒ်နီၤ, အဝဲန့ၣ် ခိၣ်နၢ်သ့ၣ်တဖၣ်လၢ အမၤတၢ်လၢအကစၢ်ဒူၣ်ထီၣ်ဂီၢ်နီၤ, သုတၢ်အိၣ်လၢအိၣ်ပှဲၤလံနီၤ, ပှဲၤန့ၣ်ဒုးကဘၣ်လီၤမ့ၢ်နီၤ, မ့ၢ်ဧါနီၤ, ပှဲၤန့ၣ်ဒုးဘၣ်လီၤ, ဘၣ်မနုၤဃိလဲၣ်, ပကဲဟီၣ်ခိၣ်ဖိန့ၣ် ပတၢ်သးကွံအိၣ်ကိးဂၤဒဲးလီၤ, ပသးလီဟံၣ်ဂ့ၤဃီဂ့ၤ, ပသးလီတၢ်လၢပဒံးပဖိအဂီၢ်ဟီၣ်ခိၣ်ကပံာ်သ့ၣ်, ဘၣ်ဆၣ်ဒီးနီၤ, ပမ့ၢ်သံန့ၣ် ပက့ၤဝံတန့ၢ်နီတဂၤဘၣ် မ့ၢ်ဧါနီၤ, အဃိသတးန့ၣ် မၤပှဲၤန့ၣ်ပှဲၤန့ၣ်ဘၣ်လံ မ့ၢ်ဧါနီၤ, ဟ့ၣ်လီၤက့ၤ တၢ်စိကမီၤစုညါလၢပှၤလၢကဟဲထီၣ်စုညါတစိၤနီၤ, ခိၣ်နၢ်လၢကဟဲထီၣ်စုညါတစိၤ, မ့တမ့ၢ်ဘၣ်န့ၣ် KNU လၢအမ့ၢ်ဝဲဒၣ်ကရၢမိၢ်ပှၢ်လၢဘၣ်တၢ်ဒုးအိၣ်ထီၣ်လၢပခိၣ်နၢ်လၢဟ့ၣ်လီၤအသးလၢထံကီၢ်ဂီၢ်တစိၤဘၣ်တစိၤဝဲအံၤန့ၣ် အမံၤတဝဲန့ၣ် ဟးဂူာ်ဟးဂီၤဝဲဒၣ်နီၤ, ဒီးထံဖိကီၢ်ဖိတၢ်နာ်ဝဲန့ၣ်နီၤ ကစှၤလီၤဝဲဒၣ် ဒီးကဘၣ်ဒိဝဲဒၣ်နီၤ, ပပှၤသုးမုၢ်သံၣ်ဘိလၢအိၣ်လၢတၢ်မဲာ်ညါ ဒီးသုးခိၣ်သုးနၢ်လၢအဟ့ၣ်လီၤသးသပှၢ်တၢၢ်သ့ၣ်တဖၣ်န့ၣ်နီၤ ဘၣ်ဒိဝဲဒၣ်အဝဲသ့ၣ် ဘၣ်မနုၤဃိလဲၣ်နီၤ, အဝဲသ့ၣ်မၤသပှၢ် ဘၣ်ဆၣ်ဒီး အတဲဒ်လဲၣ်နီၤ, တၢ်ညၣ်တဲာ်ဘၣ်ခူနီၤ, ဖိတဂ့ၤဘၣ်မိၢ်ပၢ် ဘၣ်ဆၣ်ဒီး ခဲအံၤန့ၣ် ပကတဲလၢမိၢ်ပၢ်တဂ့ၤဘၣ်စ့ၢ်ကီးဒၣ်ဖိစ့ၢ်ကီးလီၤနီၤ, အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢနီၤ ပကထံၣ်ဘၣ်ဒၣ်ခိၣ်နၢ်လၢအသီနီၤ, ပကထံၣ်ဘၣ်ဒၣ်ခိၣ်နၢ်လၢအသီနီၤ လၢအဆိအချ့, ဒီးပ KNU လၢဘၣ်တၢ်ဒုးအိၣ်ထီၣ်ဝဲဒၣ်လၢ 76 နံၣ်အတီၢ်ပူၤဝဲအံၤန့ၣ်နီၤ, ဒ်သိးတၢ်က reform တၢ်ကမၤဆူၣ်ထီၣ်က့ၤ မၤ strong ထီၣ်က့ၤဝဲဒၣ်နီၤ, ဒီးပဝဲသ့ၣ်တဖၣ်န့ၣ်နီၤ ပမ့ၢ်တၢ်မ့ၢ်မၤသးဒ်လဲၣ်ဒ်လဲၣ်ဘၣ်ဆၣ်ဒီးနီၤ ပတဘၣ်လီၤတိၢ်ဝဲဒၣ်လၢတၢ်ဆီၣ်ထွဲဝဲဒၣ်ပသုးမုၢ်သံၣ်ဘိလၢတၢ်မဲာ်ညါတဂ့ၤ. ဘၣ်မနုၤဃိလဲၣ်နီၤ, ပှၤခိၣ်နၢ်လၢတၢ်ဖီခိၣ် မ့ၢ်အိၣ်ဒီးဟံၣ်တၢဟံၣ်တၢ်, မ့ၢ်အိၣ်ဒီးဓာတ်ဆီဆိုင်, မ့ၢ်အိၣ်ဒီးကါကဘီယူၤ, ဟီၣ်ခိၣ်ကပံာ်လၢဘၣ်လၢကီၢ်ပယီၤမနုၤမတၤဒၣ်လဲာ်န့ၣ် ပှၤသုးမုၢ်သံၣ်ဘိတၢ်မဲာ်ညါလၢအလဲၤဒုးတၢ်ကိးနံၤဒဲးန့ၣ်နီၤ, အီၣ်ဘၣ်မ့ၤဆွံဒီးဝဲန့ၣ် ညၣ်အုၣ်မးန့ၣ် ပီအီၣ်ဘၣ်လီၤ. အဃိသတးန့ၣ်နီၤ ပဝဲသ့ၣ်တဖၣ်န့ၣ်နီၤ ပမ့ၢ်တအဲၣ်ဒိးလၢပတၢ်ပၢၢ်ဆၢလီၤပှီၢ်ဘၣ်န့ၣ် ပကဘၣ်ဆီၣ်ထွဲဝဲဒၣ်ပပှၤသုးမုၢ်သံၣ်ဘိလၢတၢ်မဲာ်ညါသ့ၣ်တဖၣ်နီၤ, လၢပမၤတ့ၢ်လံနီၤ, ပမၤတ့ၢ်လံဒီးအဝဲသ့ၣ်တဖၣ်ပာ်ဂံၢ်ပာ်ဘါပှၤနီၤ. အဃိသတးန့ၣ် တနံၤညါအံၤလၢ KNU လၢအမ့ၢ်ဒၣ်ကညီဒီကလုာ်စၢဖှိၣ်ကရၢ လၢပဝဲကိးဂၤဒဲးနီၤ ပာ်လုၢ်ပာ်ပှ့ၤပာ်ဂံၢ်ပာ်ဘါဝဲအံၤ ပှဲၤထီၣ်ဝဲဒၣ် 76 နံၣ်ဝဲအံၤန့ၣ်နီၤ ပကဒုးသ့ၣ်နီၣ်ထီၣ်ပသးနီၤ ခိၣ်နၢ်တနီၤလၢမ့ၢ်တမၤတၢ်လၢအထံကီၢ်ဂီၤလၢၤဘၣ်ဆၣ်ဒီး ပပှၤသုးမုၢ်သံၣ်ဘိ လၢအဟ့ၣ်လီၤသးအိၣ်ဒံးဝဲဒၣ်လၢအကထိဒံး, ဒီးပခိၣ်ပနၢ်လၢအမၤတၢ်သ့ၣ်တဖၣ်အိၣ်ဒံးဝဲဒၣ်လၢ အကယၤဒ်န့ၣ် ယတဲဒၣ်ဘူး ဒီးယထံၣ်ဝဲဒၣ်လၢယမဲာ်ချံဒီး ယအဲၣ်ဒိးဒုးသ့ၣ်ညါဒၣ်မိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်လၢ ပကဆဲးဒီးဆီၣ်ထွဲဝဲဒၣ်နီၤ ပှၤလၢအဆၢထၢၣ်ဒၣ်လၢပှၤကလုာ်အဂီၢ်သ့ၣ်တဖၣ်ဒ်နီၤ အဝဲန့ၣ်မ့ၢ်ဒၣ် တဟါညါအံၤတၢ်ဒုးသ့ၣ်ညါန့ၣ်လီၤ. ဒီး ပဆၢမုၢ်လၢ်ဒၣ်လၢပကန့ၢ်က့ၤပထံပကီၢ်နီၤ, ဘၣ်မနုၤဃိလဲၣ်နီၤ, ပထံပကီၢ် ပထံပကီၢ်တအိၣ်ဘၣ်န့ၣ်နီၤ, မ့ၢ်တၢ်လၢအလီၢ်မဲာ်သးအံၣ်ဒိၣ်မးနီၤ, နဘၣ်ဟးအိၣ်လၢပှၤထံပှၤကီၢ်နီၤ, နဟဲအိၣ်လၢယိၤကီၢ် နအိၣ်လၢအမဲရကၤနီၤ, ဒီးနဘၣ်ဟးအိၣ်လၢပှၤထံပှၤကီၢ်ဒ်န့ၣ်နီၤ, ဒီးနဘၣ်မၤပိာ်ထွဲပှၤတၢ်သိၣ်တၢ်သီတၢ်ဘျၢလီၤနီၤ. 74, right? အဝဲန့ၣ် 76 နီၤ, ယထံၣ်န့ၣ် အကွဲးဒၣ်လၢ 76 မ့ၢ်နီၤ, 76 without freedom of speech နီၤ, freedom of speech နီၤ, freedom တအိၣ်ဒံးဘၣ်န့ၣ် freedom of speech န့ၣ်နီၤ တလိၣ်ဆိကမိၣ်ဘၣ်နီၤ. ဘၣ်မနုၤဃိလဲၣ် ပှၤကညီဖိအါဂၤဟဲအိၣ်လၢအမဲရကၤဒ်န့ၣ်နီၤ, ပန့ၢ်ဘၣ်ဒၣ် right လၢ freedom of speech နီၤ, ပှၤကိးဂၤဒဲးန့ၣ်နီၤ ဆိကမိၣ်ဝဲဒၣ်လၢ ယန့ၢ်ဘၣ် freedom of speech ယတဲဒၣ်သ့ခဲလၢာ်မၤသ့ခဲလၢာ်နီၤ. တဂီၤညါ ယမ့ၢ်ပၢၢ်ထီၣ်ဒီး ပှၤဆှၢန့ၢ်အတၢ်သးဝံၣ်လၢထူပ့ၢ်ချ့ထုးထီၣ်ဝဲဒၣ်ဒီး ယဒိကနၣ်လီၤတံၢ်နီၤ, မုၣ်ကီၤလံၢ်ဖးဒိၣ်တဒုန့ၣ် ဟဲနုာ်လီၤအသးနီၤ. ဘၣ်မနုၤဃိလဲၣ်နီၤ, တၢ်လၢ freedom of speech န့ၣ် မ့ၢ်ဝဲဒၣ်တၢ်ခွဲးတၢ်ယာ်လၢနဘၣ်ကတိၤဖျါထီၣ်တၢ်ဆီၣ်တံၢ်မၤနၢၤဧါနီၤ, တၢ်လၢနကြၢးဒိးန့ၢ်ဘၣ်ဒီးနတဒိးန့ၢ်ဘၣ်ဘၣ်ဧါနီၤ, တၢ်သ့ၣ်တဖၣ်န့ၣ် အဝဲန့ၣ်ပှၤကိး freedom of speech နီၤ. Freedom of speech န့ၣ် တမ့ၢ်ဝဲဒၣ်တၢ်ကတိၤပဲာ်အၢပဲာ်သီပှၤဘၣ်, တမ့ၢ်ဒၣ်တၢ်ဟးထုးထီၣ်တၢ်သးဝံၣ်လၢ နဟးကနၣ်လၢ Facebook ပှၤတဲဒၣ်ဒ်ဒ်န့ၣ်ဒီး နဒုးထီၣ်အဝဲန့ၣ် stupid song ဒီး နတဲလၢ freedom of speech, that is not right နီၤ. အဃိသတးန့ၣ် စးထီၣ်မုၢ်တနံၤညါအံၤနီၤ နမ့ၢ်အဲၣ်ဒိးမံၤဒိၣ်သၣ်ဒိၣ်န့ၣ်နီၤ, မၤလၢနကစၢ်တၢ်သ့တၢ်ဘၣ်နီၤ, ဟးထုးထီၣ် ဟးထွံၣ်ထီၣ်တၢ်သးဝံၣ်လၢနတသ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးမူနီၣ်ဘၣ်နီၤ, မၤဘၣ်ဒိပှၤသူးသ့ၣ်လၤကပီၤတဂ့ၤနီၤ. ဒီးယတဲသုနီၤ တလိၣ်သုနာ်ဝဲဒၣ်ပှၤနီတဂၤလၢ social media ဘၣ်. သုမ့ၢ်အဲၣ်ဒိးသ့ၣ်ညါတၢ်န့ၣ်နီၤ က့ၤလီၤလၢသုကစၢ်, မ့ၢ်ဝံၤမးန့ၣ်တဲယၤနီၤ, မ့ၢ်ဝံၤမးန့ၣ်နီၤ. အဃိသတးန့ၣ် ယက့ၤလီၤလၢယကစၢ်လံ, ပှၤအါဂၤလၢအက့ၤလီၤဘၣ်သ့ၣ်တဖၣ်န့ၣ် နသံကွၢ်န့ၣ်နီၤ သ့ၣ်ညါတၢ်ခဲလၢာ်လီၤနီၤ. ဒီးတၢ်လၢထံရူၢ်ကီၢ်သဲးန့ၣ် တၢ်သဘံၣ်သဘုၣ်အိၣ်အါမးနီၤ. ယတတဲသုလၢတဘၣ်အဝဲန့ၣ်မၤဆိၣ်သးလၢထံရူၢ်ကီၢ်သဲးဘၣ်, ဘၣ်ဆၣ်ဒီးယအဲၣ်ဒိးတဲသုလၢနီၤ ပကဲဒၣ်ပှၤကညီကလုာ်လီၤနီၤ, ပှၤကညီကလုာ်လီၤ. အဝဲန့ၣ် ပတဘၣ်အိၣ်ဒီးတၢ်သူၣ်ဟ့သးဟ့လိာ်သးဘၣ်နီၤ, ပယီၤသးခုဝဲဒၣ်ဖဲလၢပှၤကညီလီၤမုၢ်လီၤဖးဒီးသူၣ်ဟ့သးဟ့လိာ်သး, ပဲာ်အၢပဲာ်သီလိာ်သး, ကိးလိာ်သးလၢ NCA နီၤ. ပှၤလၢအကိးဒၣ် NCA NCA သ့ၣ်တဖၣ်အံၤ တထံၣ်က့ၤလီၤလၢထံလီၢ်ကီၢ်ပူၤက့ၤမၤစၢၤတၢ်နီတဂၤဘၣ်. အဃိသတးန့ၣ်နီၤ ပှၤလၢအဲၣ်ဒိးကိးယၤ NCA တဖၣ်န့ၣ် က့ၤလီၤဆိလၢထံလီၢ်ကီၢ်ပူၤက့ၤမၤစၢၤတၢ်မ့ၢ်ဝံၤမးန့ၣ် ဟဲကိးယၤလၢ NCA နီၤ. NCA အခီပညီမတၤဒ်လဲၣ် တသ့ၣ်ညါစ့ၢ်ဘၣ်နီၤ. တၢ်လၢပှၤတဲန့ၣ်တဲပိာ်ပှၤခံလၢလဲၣ်လီၤနီၤ, ကစၢ်ခိၣ်နူာ်န့ၣ်နီၤ တအိၣ်ဘၣ်နီၤ. ပှၤလၢအဝဲန့ၣ် ဒုးအိၣ်ထီၣ်တၢ်အ့ၣ်လိာ်န့ၣ်နီၤ မ့ၢ်ပှၤလၢဟဲကိးပှၤလၢ NCA သ့ၣ်တဖၣ်နီၤ, ပှၤသ့ၣ်တဖၣ်န့ၣ် ပှၤဒုးအိၣ်ထီၣ်တၢ်အ့ၣ်လိာ်နီၤ. အဃိသတးန့ၣ်နီၤ ပကဘၣ်အိၣ်ဒီးတၢ်ဆိကမိၣ်လၢအထီ, ပကဘၣ်အိၣ်ဝဲဒၣ်ဒီးတၢ်ကူၣ်သ့နီၤ. တၢ်ကူၣ်သ့စံးတၢ်န့ၣ် ပှၤတဲဖဲလဲၣ်ဖဲလဲၣ်တဲန့ၣ် က့ၤဃုသ့ၣ်ညါလၢကစၢ်, ဒီးတၢ်ကူၣ်သ့အဂၤတမံၤန့ၣ်နီၤ ပှၤလၢအသးကံၢ်ပူၤတအိၣ်ဒီးတၢ်သးဟ့န့ၣ် မ့ၢ်ပှၤလၢအကူၣ်သ့စ့ၢ်ကီးလီၤနီၤ. ပှၤလၢအဟးရၤလီၤဝဲဒၣ်တၢ်တမ့ၢ်တတီလၢပှၤဂ့ၢ်ပှၤကျိၤမ့ၢ်ဝံၤန့ၣ်နီၤ ဟးတ့ထီၣ်တၢ်ဂီၤလၢအလီၤရၢၢ်လီၤစၢၤသ့ၣ်တဖၣ် နဆိကမိၣ်ပှၤသ့ၣ်တဖၣ်န့ၣ် ကမၤန့ၢ်နထံနကီၢ်ဧါနီၤ. ပှၤလၢအ support သ့ၣ်တဖၣ် ယအဲၣ်ဒိးသံကွၢ်နီၤ. ပှၤလၢအဂုာ်ကျဲးစၢးဒၣ် ပှၤလၢအကျဲးစၢးတဲလၢအဝဲန့ၣ်တၢ်မ့ၢ်တၢ်တီလၢတၢ်ကူၣ်သ့အီၤဒ်န့ၣ် ပှၤ support ဘၣ်နီၤ. မုၢ်မဆါတနံၤညါအံၤန့ၣ်နီၤ ပှၤလူၤဝဲဒၣ်တၢ်အၢတၢ်သီအါမးနီၤ. အဃိသတးန့ၣ်နီၤ ပတဘၣ်လီၤဂာ်ပှၤအမဲရကၤဖိဘၣ်နီၤ. အမဲရကၤန့ၣ် လီၤမုၢ်လီၤဖးအါမး ခဲအံၤန့ၣ် အမဲရကၤတဝဲန့ၣ် တၢ်အဲၣ်ထူအဲၣ်ယွၤစ့ၢ်ကီးန့ၣ် တအိၣ်ဘၣ် ဆံးလီၤစှၤလီၤနီၤ. ဒီးအဝဲန့ၣ် တၢ်ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢမုၣ်တခီမုၣ်ခွါတခီခွါနီၤ တၢ်မံဃုာ်အိၣ်ဃုာ်တကးဒံးဘၣ်န့ၣ် တၢ်ဟ့ၣ်စ့ၢ်ကီးဒၣ်တၢ်ခွဲးတၢ်ယာ်လၢနီၤ ပိာ်ခွါဘၣ်ကဲထီၣ်ပိာ်မုၣ်ဒီးဘၣ်ထီဒါက့ၤပိာ်မုၣ်နီၤ. တၢ်သ့ၣ်တဖၣ်န့ၣ် တၢ်ထီဒါဝဲဒၣ်ကစၢ်ယွၤတၢ်ဘၣ်သ့န့ဆၢၣ်ဒီး ထံကီၢ်ဝဲအံၤန့ၣ်နီၤ အမ့ၢ်တသ့ၣ်နီၣ်ထီၣ်ကစၢ်ယွၤဘၣ်န့ၣ်နီၤ အဝဲန့ၣ်ကဟးဂီၤဝဲဒၣ်န့ၣ်နီၤ လီၤတံၢ်လီၤ. နမ့ၢ်ကွၢ်ဝဲဒၣ်လၢတၢ်စံၣ်စိၤပူၤန့ၣ် ဘီမုၢ်လၢအဖးဒိၣ်လၢဟဲထီၣ်ဝဲဒၣ်လၢအမဲရကၤမဲာ်ညါလၢတၢ်စံၣ်စိၤပူၤအိၣ်တဘျုးဘ့ၣ်နီၤ လၢအအိၣ်ဝဲဒၣ်ဒီးတၢ်သူၣ်ထီၣ်လၢအလီၤဂာ်ဝဲဒၣ်ဒီး ဖီကရၢၢ်လၢတၢ်ဖးဖီဧါနီၤ ဘၤဘူလိၣ်န့ၣ်နီၤ လၤကပီၤန့ၣ် ဒိၣ်ဒိၣ်ဒံးအမဲရကၤဒံး ဘၣ်ဆၣ်ဒီးလီၤပှီၢ်ကွံာ်လီၤမ့ၢ်ဧါ လၢမနုၤဃိလဲၣ် လၢပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ပာ်ထီၣ်ထီသး တၢ်အ့ၣ်လိာ်ဝးလိာ် ဒီးတၢ်ကလုာ်ကလိာ်သ့ၣ်တဖၣ် အဃိသတးန့ၣ်နီၤ ပဟဲအိၣ်လၢအမဲရကၤအဃိန့ၣ် တၢ်လၢပကြၢးကွၢ်လိန့ၣ် ပကဘၣ်ကွၢ်လိ, တၢ်လၢတကြၢးကွၢ်လိန့ၣ်နီၤ ပတဘၣ်ကွၢ်လိဘၣ်နီၤ. ပှၤတဲ freedom of speech န့ၣ် တဲပိာ်ပှၤခံနီၤ ဘၣ်ဆၣ်ဒီး freedom of speech အခီပညီမတၤဒ်လဲၣ်န့ၣ်နီၤ ယမ့ၢ်သံကွၢ်န့ၣ်နီၤ တဲတဘၣ်ဘၣ်န့ၣ် ကအိၣ်တပူၤမ့ၢ်နီၤ ယတဲဒၣ်လီၤဆီဒၣ်ပှၤလၢဟဲထီဒါယၤစၢၤန့ၣ်မ့ၢ်နီၤ. Reminder, in the past about our Karen people, we become loyal friends to USA and we deserve to have the freedom, but they don't give us, they give it to Burmese so sad till today. တမ့ၢ်ဝဲဒၣ်အမဲရကၤဘၣ်နီၤ, လၢပှၤကညီဖိန့ၣ် အဝဲတီဒီးကလၤဝါဘၣ်ဆၣ်ဒီး ကလၤဝါလၢအကဲဒၣ် British နီၤ, တမ့ၢ်ဝဲဒၣ်လၢ USA ဘၣ်နီၤ, British နီၤ, လၢဝဲန့ၣ်ကီၢ် British တဘ့ၣ်မ့ၢ်နီၤ, ဒီးအမ့ၢ်အဝဲန့ၣ် ပမ့ၢ်ဘၣ်ကွၢ်န့ၣ်နီၤ ခီဖျိလၢကလၤဝါတဝဲန့ၣ် ပာ်တ့ၢ်ဝဲအဃိန့ၣ်နီၤ ပဘၣ်တူၢ်တၢ်ဒ်န့ၣ် ပတဲဘၣ်စ့ၢ်ကီးလီၤ. ဘၣ်ဆၣ်ဒီးပမ့ၢ်စၢဃာ်ဝဲဒၣ်တၢ်ကမၣ်သ့ၣ်တဖၣ်ဒီး ပတၢ်အိၣ်မူလဲၤထီၣ်လဲၤထီတသ့စ့ၢ်ကီးဘၣ်နီၤ. ပထံကီၢ်ကန့ၢ်အဂီၢ်န့ၣ် ပကဘၣ်ဒုးဝဲဒၣ်လီၤနီၤ. ပထံကီၢ်န့ၣ် ပကဘၣ်ဒုး, တၢ်လၢအရ့ဒိၣ်န့ၣ် ပကဘၣ်ဃူ ဒီးပကဘၣ်အဝဲန့ၣ် ကူၣ်သ့နီၤ. အဃိသတးန့ၣ် ပကဘၣ်ဃူဒီးပကဘၣ်ကူၣ်သ့ အဝဲန့ၣ်မ့ၢ်ဒၣ်တၢ်ရ့ဒိၣ်မ့ၢ်နီၤ လၢပကသူၣ်ထီၣ်ဝဲဒၣ်ပထံကီၢ်အဂီၢ်. အဃိသတးန့ၣ်နီၤ ပှၤလၢအက့ၤလီၤဒီးမၤစၢၤလၢထံလီၢ်ကီၢ်ပူၤန့ၣ်နီၤ, သုကွၢ်ခီၣ်ခါမ့ၢ်နီၤ, သုကွၢ်ခီၣ်ခါ ပှၤမ့ၢ်က့ၤမၤစၢၤန့ၣ် ဘၣ်သ့ၣ်သ့ၣ်သုတတဲအီၤလၢ personal ဘၣ်, နာ်က့သ့ၣ်နီၤ တလိၣ်တဲဟးဂီၤဘၣ်မ့ၢ်. ဘၣ်မနုၤဃိလဲၣ်, တမ့ၢ်လၢနက့ၤမၤက့ဘၣ်, ယအဲၣ်ဒိးစံးပှၤလၢအတဲဟးဂီၤတဆၢမ့ၢ်နီၤ, တမ့ၢ်လၢနက့ၤမၤက့ဘၣ်, ပှၤမ့ၢ်မၤန့ၣ်နီၤ, အဝဲန့ၣ်နအိၣ်ဃိဒိမ့ၢ်, နကွၢ်ပှၤမ့ၢ်တမုာ်န့ၣ် နအိၣ်ဃိဒိ, တမ့ၢ်န personal က့ဘၣ်နီၤ, တမ့ၢ်လၢပှၤဟဲမၤဟးဂီၤနဟံၣ်ဖိဃီဖိ ဟဲမၤဟးဂီၤနစံးဘှါယ့ၢ်က့ဘၣ်နီၤ. ဘၣ်ဆၣ်ဒီးပှၤတနီၤနီၤန့ၣ် တၢ်သူၣ်ဟ့သးဟ့အပူၤအါတလၢနီၤ, တုၤဒၣ်လဲာ်လၢနီၤ ပှၤလၢတဘၣ်ဃိဘၣ်ဃးဘၣ်န့ၣ် ဘၣ်တဲဆါတဲဟးဂီၤနီၤ. ယၤန့ၣ်နီၤ ပှၤတဲဟးဂီၤယၤတစှၤဘၣ်နီၤ, တဲလၢယအီၣ်တ့ၢ်နီၤ, တဲလၢယၤ အဝဲန့ၣ် ယကဲ NCA နီၤ, တဲလၢယလဲၤမံဒီးမတၤမတၤနီၤ, တ့ထီၣ်ယဂီၤတရီတပါ. ယသံကွၢ်ဒီး ဒီပုၢ်ဝဲၢ်သ့ၣ်တဖၣ် ပှၤဒ်န့ၣ်သ့ၣ်တဖၣ်န့ၣ် နဆိကမိၣ်အကမၤန့ၢ်ထံကီၢ်ဧါ. ပှၤဒ်န့ၣ်သ့ၣ်တဖၣ်န့ၣ် ထံကီၢ်မ့ၢ်န့ၢ်န့ၣ် အကကဲထီၣ်ပဒိၣ်ပပှၢ်, ပှၤလၢအအၢသီဒ်တဖၣ်မ့ၢ်ကဲထီၣ်ပဒိၣ်ပပှၢ်န့ၣ် ပအိၣ်ကဘူၣ်က့ၤဧါနီၤ. အဝဲန့ၣ်ပကဘၣ်ပဲာ်ထံနီၤဖးဒၣ်က့ၤမ့ၢ်နီၤ. ဒီးတမ့ၢ်လၢယကွၢ်ဘၣ်နီၤ, တၢ်အဝဲန့ၣ် ပှၤအိၣ်လၢအမဲရကၤ ပှၤဖံးတၢ်မၤတၢ်န့ၣ် ပှၤစ့အိၣ်ကိးဂၤဒဲးလီၤနီၤ, ပှၤစ့အိၣ်ကိးဂၤဒဲးလီၤ. ဒီးမဟိတနံၤန့ၣ်နီၤ, ယမၤတၢ်န့ၣ် 4 လါလီၤ, 4 လါလီၤ ယစ့န့ၣ်ဆံးလဲၣ် 500,000 ညါ. အဃိသတးန့ၣ် တဲလၢယစ့တအိၣ်ဘၣ် ယဟးအီၣ်ပှၤစ့သ့ဧါ, တသ့ဘၣ်နီၤ, ယကစၢ်အီၣ်ယကစၢ်စ့, ယဟးယလဲၤလၢကီၢ်လၤသူကီၢ်ဖဲလဲၣ်ဖဲလဲၣ် ယသူကစၢ်စ့ စ့လၢာ်လံတကးကီၢ်ဘၣ်, ယဟဲက့ၤမၤကဒီးဒၣ် လၢာ်ဒီးမၤမ့ၢ်ဧါ, ဘၣ်မနုၤဃိလဲၣ်, စ့န့ၣ်ပသံပက့ၤဝံတသ့နီၤ, မၤဘူၣ်လီၤစ့ တမၤဘူၣ်အမၤဘူၣ်စ့, ပှၤကၠိဖိအဂီၢ်ယမၤဘူၣ်, ကၠိအဂီၢ်ယမၤဘူၣ်နီၤ, အဝဲန့ၣ် ယဆၢလီၤစ့သ့ၣ်နီၤ, ယဲၢ်ပီၣ်တမၢသ့ၣ်န့ၣ် ယဆၢ, ယတပာ်ဖျါဘၣ်, နာ်က့သ့ၣ်ယမၤတဂၤ. ဘၣ်ဆၣ်ဒီးယအဲၣ်ဒိးစံးယၤန့ၣ် ယမၤတဂၤန့ၣ် ယမၤစၢၤန့ၣ်တစဲးလီၤမ့ၢ်ဧါ. ဘၣ်ဆၣ်ဒီးလၢအပူၤကွံာ်န့ၣ်နီၤ, ယမ့ၢ်ထၢတိၢ်မၤဘူၣ်န့ၣ် သုဟ့ၣ်လီၤဒီဒူၣ်န့ၣ် ပဆၢလီၤန့ၣ် ဘၣ်ဘျုးပှၤဒီဒူၣ်နီၤ. အဃိသတးန့ၣ်နီၤ ပမၤအါဂၤန့ၣ် ဘၣ်ဘျုးပှၤအါဂၤနီၤ, ပမၤတဂၤန့ၣ် ဘၣ်ဘျုးပှၤစှၤဂၤလီၤ. အဃိသတးန့ၣ်နီၤ တၢ်ဃူတၢ်ဖိးနီၤ, ခဲအံၤန့ၣ် ယတၢ်ပညိၣ်ဝဲဒၣ်လၢကသူၣ်ထီၣ်ဝဲဒၣ်ခါဆူညါစၢၤသွဲၣ်သီသ့ၣ်တဖၣ်, ပှၤလၢအကူၣ်ဘၣ်ကူၣ်သ့သ့ၣ်တဖၣ်နီၤ, ဒီးယစးထီၣ်ဝဲဒၣ်လၢနီၢ်ကစၢ်တဂၤဒီး ယကပာ်လီၤန့ၢ်ဒၣ်ဖျဲး ဒီပုၢ်ဝဲၢ်လၢအဲၣ်ဒိးနုာ်လီၤဒီးအဲၣ်ဒိးမၤစၢၤသ့ၣ်တဖၣ်န့ၣ်နီၤ, ယဲၢ်ဘါတဆံးအတဘၣ်နီၤ, ယတခဲဘၣ်နီၤ, သုမၤစၢၤန့ၢ်တမံၤအဖီခိၣ်န့ၣ်နီၤ. ဘၣ်မနုၤဃိခဲအံၤန့ၣ် ယက့ၤလီၤဟါလၢကီၢ်ပူၤန့ၣ် သူၣ်ဘီၣ်သးစၢ်လၢအဲၣ်ဒိးထီၣ်စ့ကၠိ ပှၤဆှၢအီၤတန့ၢ်ဘၣ်နီၤ, သရၣ်မုၣ်အဲၣ်ဒိးထီၣ်ကၠိဆှၢယၤမ့ၢ်နီၤ, သရၣ်မုၣ်ယအဲၣ်ဒိးထီၣ်ကၠိဟ့ၣ်ကၠိလဲတန့ၢ်ဘၣ်, အိၣ်တပူၤနီၤ, မိၢ်ပၢ်တအိၣ်ဘၣ်တနီၤနီၤ. ပှၤသ့ၣ်တဖၣ်န့ၣ် ဖျိအကၠိမၤမတၤလဲၣ်, က့ၤသိၣ်လိအါလၢထံလီၢ်ကီၢ်ပူၤ, က့ၤသူၣ်ထီၣ်ဝဲဒၣ်အဒူသဝီ, တၢ်သ့ၣ်တဖၣ်န့ၣ် ပလိၣ်ဘၣ်မ့ၢ်ဧါနီၤ, ပလိၣ်ဘၣ်အဃိသတးန့ၣ်နီၤ, တၢ်လၢပမၤသ့န့ၣ်အိၣ်တပူၤနီၤ. တလိၣ်လၢပဆ့ၣ်နီၤဒီးတဲအၢတဲသီလိာ်သးဘၣ်နီၤ, တလိၣ်လၢပဟးကိးလိာ်သး NCA သ့ၣ်မ့ၢ်ဂ့ၤဘၣ်, ဘၣ်မနုၤဃိလဲၣ်နီၤ, နမၤမ့ၢ်သ့န့ၣ်မၤ, ဒီးယမၤမ့ၢ်သ့န့ၣ်ယမၤ, ကွၢ်လိာ်သးမ့ၢ်တမုာ်န့ၣ် အိၣ်ဃိဒိၣ်, ဘၣ်မနုၤဃိလဲၣ် ပှၤကညီဖိကဒဲကဒဲလီၤ. တုၤမ့ၢ်လၢနစးထီၣ်အ့ၣ်လိာ်သးဒ်န့ၣ်နီၤ, ပယီၤတဝဲန့ၣ် ဒုၣ်ဒါလၢပဒုးအီၤတဝဲန့ၣ် ကသးခုဝဲဒၣ်, တၢ်ဝဲန့ၣ်ကဲဒၣ်တၢ်ဖျဲလီၤမ့ၢ်နီၤ. အဃိသတးန့ၣ် အါစုအါဘျီန့ၣ် တၢ်တနီၤနီၤလၢ ပကြၢးတဲဘၣ်ဆၣ်ဒီးပတတဲဘၣ်န့ၣ် လၢမနုၤဃိလဲၣ်, လၢပတအဲၣ်ဒိးဝဲဒၣ်လၢပဒုၣ်ဒါသးခုဝဲဒၣ်အဃိလီၤနီၤ. အဝဲန့ၣ် အဃိန့ၣ် ဆၢမုၢ်လၢ်လၢပှၤကညီဖိလၢဟဲအိၣ်လၢအမဲရကၤသ့ၣ်မ့ၢ်ဂ့ၤ, Sweden, Norway, Australia သ့ၣ်တဖၣ်မ့ၢ်ဂ့ၤနီၤ, သုသးတဟီၣ်န့ၣ် သုတလီၤစၢ်တဂ့ၤနီၤ. ပသ့ၣ်ညါခိၣ်နၢ်တနီၤနီၤန့ၣ်နီၤ, တမၤတၢ်တီတၢ်လိၤဘၣ်န့ၣ် ပသ့ၣ်ညါ, နသ့ၣ်ညါ ယသ့ၣ်ညါ, ပှၤလၢအကိးယၤ NCA ဆၢကတဲသုနီၤ, ယတလဲၤ support ခိၣ်နၢ်လၢ အမၤသကိးတၢ်ဒီးသုးမီၤစိရိၤဒီးအီၣ်ကျိၣ်အီၣ်စ့နီတဂၤဘၣ်နီၤ. ဒီးယတသ့ၣ်ညါဝဲသ့ၣ်နီတဂၤစ့ၢ်ကီးဘၣ်, ယၤန့ၣ် ယတသ့ၣ်ညါပှၤကညီနီတဂၤဘၣ်. ယမ့ၢ်တဲအါန့ၣ် ယအိၣ်လၢတၢ်ဘၢတီၤ, ယတတဲအါဒီးပှၤအဂီၢ်နီတဂၤဘၣ်. ပှၤလၢယတဲအါလၢအဂီၢ်န့ၣ် သုးမုၢ်သံၣ်ဘိလၢတၢ်မဲာ်ညါဒီးခိၣ်နၢ်လၢအဟ့ၣ်လီၤသးသ့ၣ်တဖၣ် ဒီးပှၤကမျၢၢ်လီၤ. မ့မ့ၢ်ခိၣ်နၢ်လၢတၢ်ဖီခိၣ်န့ၣ် ယတသ့ၣ်ညါအီၤဘၣ်. ယတမ့ၢ်ခိၣ်နၢ်ဖိဘၣ်, ယတဟဲလၢပှၤတူၢ်ဒိၣ်ကီၢ်ဒိၣ်လၢသ့ၣ်ညါခိၣ်နၢ်နီတဂၤဘၣ်. အဃိသတးန့ၣ် ယဟဲဝဲဒၣ်လၢပှၤဖှီၣ်, ယကစၢ်တဝဲန့ၣ် ယကဖျိကၠိဖျိကီၢ်အဂီၢ်န့ၣ် ယဘၣ်ဂုာ်ကျဲးစၢး. အဃ အဃိသတးန့ၣ် ယထံၣ်ဝဲဒၣ်တၢ်ကူၣ်ဘၣ်ကူၣ်သ့အလုၢ်အပှ့ၤ ဒီးယအဲၣ်ဒိးဆီၣ်ထွဲဒၣ်သးစၢ်လၢအဲၣ်ဒိးထီၣ်ကၠိ ခဲအံၤန့ၣ် တနီၤနီၤန့ၣ် ယဆၢတန့ၢ်ဘၣ် ယမၤစၢၤန့ၢ်ဘၣ်အဃိန့ၣ် ယဘၣ်တဲအီၤ မၤတန့ၢ်ဒံးဘၣ်နီၤ ဘၣ်ဆၣ်ဒီးလၢယသးပူၤန့ၣ် သးတမုာ်ဘၣ်မ့ၢ်ဧါ. အဒိ ပှၤမ့ၢ်မၤစၢၤတဂၤ 20 20 သုအိၣ်လၢအမဲရကၤဝဲအံၤနီၤ သုမ့ၢ်ထၢတဂၤ 20 20 န့ၣ် နလဲၤပှ့ၤဆ့ကၤတဘ့ၣ်မးတန့ၢ်ဘၣ် မုၢ်မဆါတနံၤ. ဘၣ်ဆၣ်ဒီးတၢ်ဝဲန့ၣ်မ့ၢ်ပာ်ဖှိၣ်န့ၣ် ပဆှၢပှၤကၠိန့ၣ်တပူၤနီၤ ပဆှၢပှၤကၠိန့ၣ်တပူၤ ဒီးပှၤသ့ၣ်တဖၣ်န့ၣ် ကကဲထီၣ်ကသံၣ်သရၣ် ကဲထီၣ် nurse ကဲထီၣ်ပှၤက့ၤမၤတၢ်လၢထံလီၢ်ကီၢ်ပူၤမ့ၢ်နီၤ. အဃိသတးန့ၣ် ဃုထၢနီၤ နကဆီၣ်ထွဲဒၣ်ပှၤလၢအမၤတၢ်လၢတၢ်ဒိးထီၣ်လဲၤထီၣ်အဂီၢ်ဧါ. မ့တမ့ၢ်ဘၣ်အီၤဒ်န့ၣ် နကဆီၣ်ထွဲဒၣ်ပှၤလၢအဆိၣ်ပှၤဒီး ဟးတဲဆါပှၤဒီး ဟးမၤဘၣ်ဒိပှၤသူသ့ၣ်ဧါနီၤ. အဝဲန့ၣ်အိၣ်လၢ နကစၢ်စုပူၤလီၤ. တၢ်ခါအံၤဒ် နကစၢ်စုလီၤမ့ၢ်ဧါ. ဘၣ်ဆၣ်ဒီးနမ့ၢ်ဆီၣ်ထွဲပှၤလၢ အတဂၢၢ်တသီၣ်ဘၣ်ဒီး နကဲထီၣ်ပှၤတဂၢၢ်တသီၣ်လီၤ. နမ့ၢ်ဆီၣ်ထွဲပှၤလၢအမိၢ်နီၢ်ဒီး နမ့ၢ်စ့ၢ်ကီးပှၤအမိၢ်နီၢ်လီၤမ့ၢ်နီၤ. Only low life does that, not to be mean but facts true နီၤ. My uncle worked for KNU 48 years. He had no money, no house, no car, no wife. He worked till his last breath. I'm so proud of him နီၤ. Thank you နီၤ. Thank you for sharing this နီၤ. ယပာ်ကဖၢလၢသးလၢနတံၤစ့ၢ်ကီးလီၤ. ယတသ့ၣ်ညါအီၤဘၣ်, ဘၣ်ဆၣ်ဒီးအဝဲမ့ၢ်ဝဲဒၣ်ပှၤတဂၤလၢ အကဲယခိၣ်နၢ်န့ၣ် ယတဲဝဲဒၣ်သ့လီၤ. အဃိန့ၣ် ယက့ၤလီၤလၢထံလီၢ်ကီၢ်ပူၤန့ၣ် ခိၣ်နၢ်လၢအကါတအိၣ်ဘၣ် ဟံၣ်တအိၣ်ဘၣ် တၢ်မနုၤဟံၣ်တၢ်ယသးတအိၣ်ဘၣ်န့ၣ် အိၣ်တပူၤနီၤ. ပှၤသ့ၣ်တဖၣ်န့ၣ် ယလဲၤထံၣ်ဘၣ် ယလဲၤဟးဘၣ် ယလဲၤအိၣ်ကိးဘၣ်နီၤ. ပှၤဒ်န့ၣ်သ့ၣ်တဖၣ် ယတလဲၤဘၣ်လၢပှၤဟံၣ်တၢ်ဟံၣ်တၢ်နီတဂၤဘၣ်နီၤ. အဃိသတးန့ၣ် ယတလဲၤအိၣ်ကိးဘၣ်ခိၣ်နၢ်လၢအိၣ်ဒီးကါ ခံခိၣ်သၢခိၣ် အိၣ်ဒီးဓာတ်ဆီဆိုင် အိၣ်ဒီးဘဏ်ခံဖျၢၣ်သၢဖျၢၣ် ယတလဲၤအိၣ်ကိးဘၣ်နီတဂၤဘၣ်, ယတသ့ၣ်ညါဘၣ် ယတခဲဘၣ်နီၤ. ယလဲၤအိၣ်ကိးဘၣ်ဝဲဒၣ် ခိၣ်နၢ်လၢအမၤလၢတၢ်မဲာ်ညါ သုးမုၢ်သံၣ်ဘိနီၤ, လၢအခီၣ်ဖံးတအိၣ်ဘၣ်, အ uniform မးတအိၣ်ဘၣ်နီၤ, အမိၢ်ကၤမးတအိၣ်ဘၣ်, ယထံၣ်ဘၣ် ယဟံးစုကွၢ်မဲာ်ဘၣ်နီၤ, ယပှ့ၤန့ၢ်ဘၣ်အခီၣ်ဖံးဆ့ကၤလၢတိၢ်မၤဘူၣ်လၢပှၤကမျၢၢ်ဟ့ၣ်လီၤဝဲဒၣ်အဖီခိၣ်န့ၣ် လဲၤပှ့ၤဒုးအီၣ်ဘၣ်ကသူအိၣ် ဟ့ၣ်လီၤဘၣ်အီၤကိၣ်ပှ့ၤဖိတၢ်ဖိန့ၣ် အိၣ်လၢပှၤကမျၢၢ်သ့ၣ်တဖၣ်တၢ်ဆီၣ်ထွဲအဖီခိၣ်နီၤ, အဝဲန့ၣ်တၢ်လၢယမၤလီၤနီၤ, အဝဲန့ၣ်ယအဲၣ်ဒိးဒုးသ့ၣ်ညါ ပှၤအၢပှၤသီန့ၣ် မ့ၢ်အီၤလဲၤကရူၢ်ကရၢလီၤ, လီၤတံၢ်လီၤနီၤ. နမ့ၢ်တဆီၣ်ထွဲဒၣ်ပှၤလၢအမၤလၢနကစၢ်ထံလီၢ်ကီၢ်ပူၤဘၣ်ဒီး နဟဲကိးယၤမ့ၢ်အီၤလဲၤနာ်က့ လီၤဂာ်လၢနကစၢ်ကိးလီၤဂ့ၤ နကစၢ်သးလီၤနီၤ မ့ၢ်ဧါ. တၢ်ဘျုးဒိၣ်မးလီၤနီၤ, ယသးခုဒိၣ်မးနီၤ, ဒီးဒီပုၢ်ဝဲၢ်တနီၤတဲယၤလၢတတဲလၢ မိၢ်ပၢ်နီၤတဲလၢတတဲလၢတၢ်ကစီၣ်ဘၣ်နီၤ, ဒီး ပှၤသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲပာ်ဂံၢ်ပာ်ဘါဝဲက့နီၤ, ပာ်ဂံၢ်ပာ်ဘါယၤက့ ခီဖျိလၢသုဆီၣ်ထွဲအဝဲသ့ၣ်နီၤ, ဒီးခီဖျိလၢယကတိၤန့ၢ်ခဲဒၣ်မ့ၢ်ဂ့ၤနီၤ, ကတိၤဟ့ၣ်ဂံၢ်ဘါဒီး ယကလုၢ်မ့ၢ်တသီၣ်ဘၣ်ဒီး အဝဲသ့ၣ်နာ်က့ သးတဟီၣ်ကလီၤကၢ်ယဲနီၤ, အဃိသတးန့ၣ် ယတမ့ၢ်ပှၤနီတဂၤဘၣ်, ယတမ့ၢ်တၢ်နီတမံၤဘၣ်, ဘၣ်ဆၣ်ဒီးယမ့ၢ်ဝဲဒၣ် ပှၤတဂၤလၢ သုဝဲဒီး သုးမုၢ်သံၣ်ဘိလၢတၢ်မဲာ်ညါအဘၢၣ်စၢၤလီၤမ့ၢ်နီၤ, စံးတၢ်န့ၣ်နီၤ သုတၢ်ဆီၣ်ထွဲတဖၣ်န့ၣ် ယစိာ်ခီဝဲဒၣ်လၢအဝဲသ့ၣ်အိၣ်နီၤ, အဃိသတးန့ၣ်နီၤ တမ့ၢ်ဝဲဒၣ်လၢယပျံၤပှၤညီ တမ့ၢ်လၢယသးဟးဂီၤဒီး ယတအဲၣ်ဒိးမၤစၢၤလၢၤဘၣ်, ဘၣ်ဆၣ်ဒီး ယမ့ၢ်ပှၤလၢအ smart မ့ၢ်ဧါနီၤ, တၢ်လၢပကဲပှၤကညီတဂၤန့ၣ်နီၤ ပကဘၣ်ကတီၤလီၤဝဲဒၣ် ပကစၢ်ယံၤမ့ၢ်ဧါနီၤ, ပသူၣ်လီၤဘှံးသးလီၤဘှံးဆၢကတီၢ်န့ၣ် it's okay, take a break မ့ၢ်ဧါနီၤ, အိၣ်ဘှံးအိၣ်သါနီၤ, မၤပှဲၤထီၣ်ဂ့ၤနဂံၢ်နဘါနသးတဟီၣ် ဘျီဒ်န့ၣ် နစဲးလဲၤမ့ၢ်ဧါနီၤ, တမ့ၢ်လၢယလီၤဃံၤဒီးယတဂဲၤဆၢထၢၣ်ဘၣ်နီၤ, ယတၢ်အိၣ်မူန့ၣ်နီၤ, ယတၢ်အိၣ်မူန့ၣ် ယလီၤဃံၤအဘျီဒီကထိနာ်က့ ဆၢထၢၣ်က့ၤကိးဘျီဒဲးလီၤ. အဃိသတးန့ၣ်နီၤ ယဟဲတုၤဝဲဒၣ်လၢမုၢ်မဆါဆၢကတီၢ်တနံၤညါအံၤနီၤ, လၢယဖိသၣ်လံၤန့ၣ်နီၤ ယထီၣ်ကၠိန့ၣ် ယဆ့ကၤညၣ်ပြဲး ယသဒၢမုၢ်ညၣ်ပြဲးခီၣ်ဖံးတအိၣ်ဘၣ်နီၤ, ဘၣ်ဆၣ်ဒီး ယတဟ့ၣ်အၡိဘၣ်မ့ၢ်ဧါ. ယမ့ၢ်ဟ့ၣ်ဘၣ်ဖုးအခါန့ၣ် တမ့ၢ်လၢယကဖျိကၠိကိးနီတတီၤဘၣ်နီၤ, ဘၣ်သ့ၣ်သ့ၣ် အိၣ် 16 နံၣ် 15 နံၣ် ဟံးဝၤဒီးဝံၤလီၤ. စးဒီးထီဘိန့ၣ်နီၤ ယတဟ့ၣ်အခါဘၣ်နီၤ, တၢ်ကီတၢ်ခဲမ့ၢ်ဘၣ်ပှၤန့ၣ် ပအိၣ်ဘှံးအိၣ်သါနီၤ, အဆၢဘျီန့ၣ် ပှၤဟဲကတိၤဆါနၤ မၤဘၣ်ဒိနၤ နသးဘၣ်ဒိက့နီၤ, ယသးဘၣ်ဒိက့, ဘၣ်ဆၣ်ဒီး ယတဟ့ၣ်အခါဘၣ်နီၤ, ယအိၣ်ဘှံးအိၣ်သါ, ဒီးခါဆူညါန့ၣ်နီၤ ယကစဲးမး ပှၤမ့ၢ်တဆီၣ်ထွဲနီတဂၤနာ်က့သ့ၣ်, ကွၢ်လၢယကစၢ် စ့လၢဟဲနုာ်လၢယမၤန့ၢ်န့ၣ်နီၤ, ယမၤဘူၣ်န့ၢ်အဖီခိၣ်န့ၣ် ယကမၤဘူၣ်နီၤ, အဝဲန့ၣ်မ့ၢ်ဝဲဒၣ်ယတၢ်တူၢ်ခီၣ်ပာ်သးလီၤမ့ၢ်နီၤ. Okay နီၤ, စံးဘျုးဘၣ်သုကိးဂၤဒဲးနီၤ, ဒီပုၢ်ဝဲၢ်မိၢ်ပၢ်သ့ၣ်လၢသုဟဲဒိကနၣ်သ့ၣ်, ဒီးစံးဘျုးဘၣ်ဝဲဒၣ် သိၣ်ဒူခိၣ်နၢ်လၢအမၤတၢ်လၢအပှၤကလုာ်အဂီၢ်, လၢအတမၤသကိးတၢ်လၢဒုၣ်ဒါဘၣ်, ဒီးလၢထီဘိန့ၣ် အဆၢထၢၣ်ဝဲဒၣ်လၢအပှၤကလုာ်အဂီၢ်ဒီး တကွၢ်ဝဲဒၣ်ကျိာ်မဲာ်စ့မဲာ် တကွၢ်ဝဲဒၣ်လၢအကစၢ်ဒူၣ်ထၢအဂီၢ်သ့ၣ်တဖၣ်ဘၣ်နီၤ, ပဆၢထၢၣ်ဒီးအဝဲသ့ၣ်တဖၣ်, ဒီး တၢ်တမံၤလၢပမၤသ့န့ၣ်နီၤ, ပဃ့ဘါထုကဖၣ်လၢအဝဲသ့ၣ်အဂီၢ်နီၤ, နကဲခရံာ်ဖိအံၤ ဗုဒ္ဓအံၤ မနုၤဂ့ၤသ့ၣ်န့ၣ် နဆၢဂ့ၤဆၢဝါဃ့ဘါထုကဖၣ်သ့ကိးဂၤလီၤ. ဒီးပကဝဲန့ၣ် ထီဘိန့ၣ် ပကဟ့ၣ်ဂံၢ်ဘါဒီးဆီၣ်ထွဲအဝဲသ့ၣ်, အဝဲန့ၣ်မ့ၢ်ဝဲဒၣ်တၢ်လၢပမၤသ့မ့ၢ်နီၤ. စီၤခါဒါ I am homeless. My family kicked me out of the house because they say, 'Why you always watch Mumu A live every day?' ကမၣ်လံ ကမၣ်လံနီၤ. နအိၣ်လၢဖဲလဲၣ်နီၤ, ယကလဲၤထၢထီၣ်နၤက့ၢ်. ဟ့ၣ်လီၤယၤန family အ phone တထံၣ် ယကကိးဒီး ယကဃ့ကညးက့ၢ် ဝံသးစူၤနီၤ. တဘၣ်မၢဝဲန့ၣ် စ့ကဒါဟဲအိၣ်လၢတၢ်ချၢတဂ့ၤနီၤ, ဝံသးစူၤလီၤ တၢ်ချံတၢ်ဂဲၤဒိၣ်မး, ဒီးတရူးပျၢ်လီၤဘၣ်ဘီလိလၢဟဲကွၢ်စူၣ်ဒၣ်နီၤ. တၢ်ဘျုးနီၤ, တၢ်ဘျုးဖးဒိၣ်နီၤ. ယစံးဘျုးဘၣ်ဝဲဒၣ်သရၣ်သမါမိၢ်ပၢ်နီၤ, လၢအဟ့ၣ်ဂံၢ်ဘါယၤထီဘိနီၤ. အဃိသတးန့ၣ် တဘၣ်ဆိကမိၣ်လၢပှၤတဟ့ၣ်ဂံၢ်ဘါယၤနီၤ, တဘျီဃီန့ၣ် ပှၤဖိသၣ်မးဟ့ၣ်ဂံၢ်ဘါယၤဒံးနီၤ, ပှၤသးစၢ်နီၤ, အိၣ် 18 နံၣ် 19 နံၣ် 20 နီၤ, ကိးယၤ phone တဲဒၣ်နီၤ, ဝဲန့ၣ် ပဝဲသ့ၣ်န့ၣ် ပကဲပှၤသးစၢ် ပတမၤ social media ဘၣ်, နာ်က့သ့ၣ် ပဟ့ၣ်ဂံၢ်ဟ့ၣ်ဘါနၤ ပဆၢထၢၣ်ဒီးနၤနီၤ. ကဲထီၣ်ဝဲဒၣ်ဒ်သိး ယဘၣ်သးဟီၣ်ညါ ဘၣ်မနုၤဃိလဲၣ်နီၤ, ပှၤသူၣ်ဘီၣ်သးစၢ် ပှၤဖိသၣ်မးန့ၣ်မ့ၢ် တၢ်ထံၣ်တၢ်နၢ်ပၢၢ်ထီဒိၣ်ဒံး ပှၤတနီၤနီၤနီၤ, ပတဲဒၣ် အဝဲန့ၣ် ပနၢ်ပှၢ်န့ၣ် တဲတဘၣ်လဲၣ်, ကထံပီၢ်ပှၢ်န့ၣ် အထံဆၢမ့ၢ်ဧါနီၤ, ကထံပီၢ်ပှၢ်တနီၤနီၤန့ၣ် အဘျါကၠိၣ်အိၣ်ဂၤနီၤနီၤ, စံးန့ၣ် ပှၢ်နာ်က့ တၢ်သ့ၣ်ညါတအိၣ်ဘၣ် အိၣ်တနီၤမး, တၢ်ဘျုး တၢ်ဘျုးနီၤ. Okay နီၤ, နၤလၢအဂ့ၤကိးဒံးနီၢ်ဂၤဒဲးနီၤ, အဝဲန့ၣ် ဆူညါတခါန့ၣ် ယကတဲပၠးသုလၢဖးထံအဂ့ၢ်နီၤ, လၢဖးထံအဂ့ၢ် ဘၣ်မနုၤဃိလဲၣ် ပှၤပှ့ၤအီၣ်ညါ ကသံၣ်ကသီအပှ့ၤဒိၣ်တ့ၢ်ဒိၣ်သ့ၣ်နီၤ, တၢ်လၢအဘၣ်ဘျုးလၢအပှ့ၤတဒိၣ်ဘၣ်န့ၣ်နီၤ, နမ့ၢ်အဲၣ်ဒိးသ့ၣ်ညါန့ၣ် အိၣ်ခိးဒိကနၣ်ဆူညါတခါနီၤ. အဃိသတးန့ၣ် အိၣ်ခိးဒိကနၣ် Hello သးစူၤ တၢ်ဘျုး တၢ်ဘျုး တၢ်ဘျုးဒိၣ်မး, ဟ့ၣ် thumbs up ကွဲးလီၤ comment, subscribe လၢ channel ဖီလာ် follow Facebook page နီၤ. ဝဲန့ၣ်မ့ၢ်စ့ၢ်ကီးတၢ်ဟ့ၣ်ဂံၢ်ဟ့ၣ်ဘါယၤတမံၤစ့ၢ်ကီးနီၤ, ယမ့ၢ်ထံၣ်ဝဲဒၣ်လၢ subscriber အါထီၣ်န့ၣ် သးတဟီၣ်ထီၣ်က့နီၤ, က့န့ၣ်တန့ၢ်တခဲဘၣ်နီၤ. Okay တၢ်ဘျုးနီၤ, ပကလဲၤဒၣ် live ဆူ